မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်လါအ့ဖြ့ၣ်ထီၣ် 4 သီ 2022 ဒီးပကမၤလိသကိး ခံစီၤပၤအဆၢဒိၣ် 4 အဆၢဖိ 1 ပ 44 န့ၣ်လီၤ. ဆိပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နမ့ၢ်ပယွၤပကစၢ်ဒီးပစီၤပၤလီၤ. နအံးထွဲကွၢ်ထွဲပှၤ နပၢနဆှၢပှၤ လၢအခီၣ်ထံးပတုၤလၢအခၢၣ်သးအကတၢၢ်လီၤ. လၢတၢ်န့ၣ်အဃိ အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ပဝဲတဂၤဘၣ်တဂၤ မ့ၢ်ဟံၣ်ဖိဃီဖိ ဒူၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဂုၤကီၢ်ဂၤ လၢမုၢ်နၤဒီးလၢမုၢ်ဆါ ကစၢ်ကွၢ်က့ၤပှၤ ကစၢ်ဆိၣ်ဂ့ၤက့ၤပှၤ ကစၢ်ကဒုးအါထီၣ်ပှၤ လၢတၢ်ကူၣ်သ့ တၢ်သးဖး တၢ်သးဆး လၢတၢ်ဂံၢ်တၢ်ဘါ လၢတၢ်စိတၢ်ကမီၤ လၢတၢ်ဘျုးတၢ်ဖှိၣ်အပူၤတက့ၢ်န့ၣ် မ့ၢ်ပတၢ်ဃ့ညါနၤခဲလၢာ် ခရံာ်ကစၢ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ခံစီၤပၤအဆၢဒိၣ် 4 အဆၢဖိ 1 ပ 44 အံၤန့ၣ် အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ကမဲအသိ ဆူန့ၣ်ဖိ, အခီပညီမုၢ်ကမဲတဂၤန့ၣ် အသိတဘျီန့ၣ်လီၤ. ဆူန့ၣ်မုၢ်တဂၤန့ၣ် အဖိတအိၣ်, ဒီးလၢခံအိၣ်ဒီးအဖိန့ၣ်သံ, ဒီးလၢခံန့ၣ် အဖိန့ၣ်ဝံမၤမူထီၣ်က့ၤအီၤလီၤ. ဒီးတၢ်အီၣ်စု အဝဲမုၢ်ယီၤသးဆိ, ကမဲအသိဆူန့ၣ်ဖိ, တၢ်အီၣ်ညါပူၤန့ၣ် တၢ်သံအိၣ် တၢ်အစုၣ်အိၣ်, ဒီးဘုမုၢ်ယီၤအသးဆိတခါန့ၣ် ပှၤ 100 အဂီၢ်န့ၣ် တမ့ၢ်လၢကလၢအီၣ်ဘၣ်. ဘၣ်ဆၣ်က့အီၤန့ၣ်ဒီး ဝံယီၤတဲဒၣ်လၢပာ်လီၤစ့ၢ်ကီး ကစၢ်ယွၤစံးဝဲဒၣ်လၢ တၢ်ဝဲကအိၣ်ဘျဲၣ်လီၤ, ဒီးပှၤအီၣ်ဒီးအိၣ်တ့ၢ်အဘျဲၣ်လီၤ. အဝဲန့ၣ် လံာ်စီဆှံတတီၤပူၤဝဲန့ၣ်န့ၣ် တၢ်ဂ့ၢ်အိၣ်ဝဲဒၣ် ယဲၢ်မံၤ လၢဝံမၤလီၤလးတၢ်လီၤ. တၢ်တမံၤန့ၣ် မုၢ်ကမဲအသိတဘျီန့ၣ်န့ၣ် အါထီၣ်ဝဲတုၤဒၣ်လဲာ်တၢ်ပူၤ လၢအိၣ်ကလီလၢဟံၣ်ပူၤဃီပူၤဒီးလၢတၢ်လီၢ်အဂုၤအဂၤ ပှၤလဲၤဟံးန့ၢ်ပှၤလူလီၤ, ဝံတဂၤန့ၣ် လူလီၤဝဲဒီးအဖိခွါဖိန့ၣ်လီၤ. ဒီးအဝဲန့ၣ်အါထီၣ်ဒၣ်တနဲၣ်နဲၣ်လီၤ. ဆူန့ၣ်မုၢ်အဖိခွါတအိၣ်ဘၣ်, ဒီးဝံတဂၤန့ၣ်န့ၣ် အဝဲဒၣ်တဲဒၣ်လၢတၢ်မူအကတီၢ်န့ၣ် နဖိကအိၣ်လီၤ. ဒီးအဖိန့ၣ် အိၣ်ဝဲလီၤလၢခံန့ၣ် အဖိန့ၣ်သံဝဲဒၣ် ဒီးဝံမၤမူထီၣ်က့ၤအီၤလီၤ. တၢ်သၣ်ဝံၤလီၤဒိ, ဒီးတၢ်အီၣ်အကျါန့ၣ် တၢ်အစုၣ်အိၣ်ဝဲ, ဘၣ်ဆၣ်က့န့ၣ် ဝံမၢပှၤဟဲစိာ်ကိၣ်ဒီးဖှံလီၤဝဲဒီးတၢ်အစုၣ်န့ၣ်ဟါမၢ်, တၢ်သၣ်ဝံၤလီၤဒိန့ၣ်န့ၣ်ဒီးအီၣ်ဒၣ်လီၤ. တၢ်အစုၣ်ကျါန့ၣ် ပှၤတပာ်သူၣ်ပာ်သး, ဒီးလၢခံတခါန့ၣ် ကိၣ် အကလိၣ် 20 န့ၣ်ဒီး ပှၤမၤဖှံလီၤလၢဘုမုၢ်ယီၤ, ဒီးအဝဲန့ၣ်န့ၣ် ပှၤအီၣ်ဝဲ လၢဝဲဒၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ် မ့ၢ်ဖဲအဆၢဖိ 37 လီၤ. အဆၢဖိ 37 န့ၣ်လီၤ. အဆၢဖိ 37 န့ၣ် စံးဝဲဒၣ်, ဒီးလဲၤနုာ်ဝဲဒီးထိၣ်လီၤပီၢ်အသးလၢအခီၣ်ထံးဒီးတီၤလီၤကဒွံကျိာ်ဒီး ဟံးန့ၢ်ထီၣ်အဖိခွါဒီးဟးထီၣ်ဝဲလီၤ. အခီပညီန့ၣ် အဖိလၢအသံတဂၤန့ၣ်န့ၣ် မူထီၣ်က့ၤဝဲဒၣ်, ပှၤဆူန့ၣ်မုၢ်တဂၤန့ၣ်န့ၣ် အဝဲအံၤန့ၣ် အဖိတဂၤန့ၣ် မူထီၣ်ဝဲဒၣ်အံၤန့ၣ်လီၤ. အါတက့ၢ်အံၤန့ၣ်န့ၣ် ပဟံးန့ၢ်တၢ်ကလုၢ်ထူ လၢအခီပညီန့ၣ်န့ၣ် ယမ့ၢ်တမၤလိာ်ဘၣ်နၤဒီး အဆၢဖိ 24 န့ၣ်လီၤ. လၢဆူန့ၣ်မုၢ်တဂၤန့ၣ် တဲဒၣ်လၢ ယမ့ၢ်တမၤလိာ်ဘၣ်နၤဒီး မၤစၢ်လီၤနနီၢ်တၢ်တဂ့ၤ. အခီပညီန့ၣ်န့ၣ် ဆူန့ၣ်မုၢ်တဂၤအဖိသံ ဒီးအဝဲအရ့ဒိၣ်လၢအဂီၢ်လၢကလဲၤဆူဝံအအိၣ်, ဝံအံၤန့ၣ်အိၣ်ဝဲဒၣ်လၢကစၢၢ်ကၤမ့လးဒီးဘၣ်လဲၤဝဲ, ဒီးလၢခံအံၤန့ၣ်န့ၣ်ဒီး တဲလီၤအခ့အပှၤလၢ ယမ့ၢ်တမၤလိာ်ဘၣ်နၤဒီးမၤစၢ်လီၤ နနီၢ်တၢ်တဂ့ၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကီတၢ်ခဲကအိၣ်ဒ်လဲၣ်ဒ်လဲၣ်, အဝဲန့ၣ်န့ၣ် ပတဘၣ်မၤစၢ်လီၤ ပနီၢ်တၢ်တဂ့ၤဘၣ်န့ၣ်လီၤ. ပတဘၣ်မၤစၢ်လီၤ တၢ်လီၤလးအံၤန့ၣ် ကမၤအသးလီၤ. ဒ့ၣ်ကမၢ်အိၣ်, ဖိတအိၣ်, ဒ့ၣ်ကမၢ်အိၣ်စ့ၢ်မီၤန့ၣ် မၤစၢ်လီၤနနီၢ်တၢ်တဂ့ၤ. ဖိတအိၣ်ဘၣ်ဆၣ်မီၤန့ၣ်ဒီး မၤစၢ်ဖိသံဘၣ်ဆၣ်က့ တၢ်လီၤဒိအိၣ်, ဒီးလၢတၢ်အီၣ်အကျါတၢ်သံအိၣ်, တၢ်အီၣ်န့ၣ် တလၢပှဲၤလၢပှၤဂီၢ်မုၢ်အဂီၢ်ဘၣ်. ဘၣ်ဆၣ်မီၤန့ၣ်ဒီး အဝဲန့ၣ်န့ၣ် မၤစၢ်လီၤနနီၢ်တၢ်တဂ့ၤ, လၢလံာ်စီဆှံတဆၢဒိၣ်အံၤ သိၣ်လိပှၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ကမဲဖိခံ ကုၢ်ဘၣ်ကဲ, သိကိၢ်ဆူညါအိၣ်မူဝဲ. အခီပညီန့ၣ်န့ၣ် မုၣ်ကမဲတဂၤန့ၣ် အဖိအိၣ်ခံဂၤအဝၤန့ၣ်သံ, ဒီးအဃိသတးန့ၣ်န့ၣ်ဒီး ဒ့ၣ်ကမၣ်အိၣ်ဒီး ဒ့ၣ်ကမၣ်ကစၢ်ယဲန့ၣ် ကဟဲကိးအဖိခံဂၤဒီးအဖိခံဂၤန့ၣ် ကဘၣ်ကဲကုၢ်လီၤ. ဒီးအဝဲမ့ၢ်တၢ်နးတၢ်ဖှီၣ်လီၤ. နဝၤသံ ဒီးနဒ့ၣ်ကမၣ်အိၣ် အခဲအံၤနဖိန့ၣ်ကကဲကုၢ် နကဘၣ်အိၣ်မူဆူညါဒ်လဲၣ်. အဃိသတးန့ၣ်န့ၣ်ဒီး မ့ၢ်မးတၢ်ကီတၢ်ခဲတၢ်နးတၢ် အဝဲစံးဘၣ်ဝံဒီးဝံတဲလၢ နသ့ၣ်ညါပူၤန့ၣ်တၢ်မနုၤအိၣ်လဲၣ်. အိၣ်ဒၣ်သိတကိးလီၤ. မ့မ့ၢ်သိတကိးအဃိသတးန့ၣ်ဒီး လဲၤဆံန့ၢ်တၢ်ပူၤတၢ်တ့ၢ်ယဲန့ၣ်နီၤ. ဒီးအဝဲဒၣ်လူလီၤဝဲဒၣ်သိတကိးန့ၣ်န့ၣ် သိတကိးန့ၣ်န့ၣ် အခီပညီန့ၣ်န့ၣ် သိလီၤန့ၣ် တအိၣ်ကတီၢ်နီတဘျီဘၣ်. တၢ်ပူၤအိၣ်ဧါ လဲၤဆံန့ၢ်, နစံၣ်ကပီၤကပၤတၢ်ပူၤအိၣ်ဧါ တၢ်ပူၤလီၤကလီယဲန့ၣ်န့ၣ် ဆံန့ၢ်. အဃိသတးန့ၣ်ဒီး ပတၢ်အိၣ်မူပူၤန့ၣ် ပသးလၢအိၣ်ကလီယဲန့ၣ် မၤပှဲၤအီၤ, မၤပှဲၤဒီးယွၤအကလုၢ်ကထါ, မၤပှဲၤဒီးယွၤအတၢ်သးခု တၢ်စံးဘျုးစံးဖှိၣ်, မၤပှဲၤဒီးတၢ်ထုကဖၣ်, တၢ်ဆီၣ်လီၤသူၣ်ဆီၣ်လီၤသး, ဒီးအဝဲဆဲခဲလၢာ်ခဲဆ့ တၢ်လၢအိၣ်ကလီယဲန့ၣ်န့ၣ် နစံၣ်ပူၤဃီပူၤ တၢ်လၢအိၣ်ကလီယဲန့ၣ် မၤပှဲၤအီၤဒီးယွၤတၢ်ဆိၣ်ဂ့ၤ, ဒီးအဝဲန့ၣ်ဒီး နကအိၣ်မူဘၣ်ဆူညါ ပှဲၤဒီးယွၤအလၤကပီၤ ယွၤအတၢ်လီၤလးအံၤန့ၣ်လီၤ. အဝဲန့ၣ်မ့ၢ်ဖဲဆၢဖိ 1, ပတုၤလၢဆၢဖိ 7 လီၤ. ဒီးပိာ်မုၣ်တဂၤလၢဝံဖိတဖၣ်အကျါအမါ, အဝံဖိတဖၣ်အမါအကျါန့ၣ် ကိးထီၣ်ဆူစီၤအလံၤၡါ, ဒီးစံးဝဲဒၣ်, နခ့နပှၤယဝၤသံလံ, ဒီးနသ့ၣ်ညါလၢ နခ့နပှၤပျံၤယွၤလီၤ. အခီပညီန့ၣ် ယဝၤဒုးသံလံ, ဒီးဝံဧၢ, နသ့ၣ်ညါ တၢ်လၢယဝၤန့ၣ်မ့ၢ်ပှၤလၢအပျံၤယွၤလီၤ. ဒီးအကမၣ်ကစၢ်ဟဲဝဲ ပှၤလၢအပျံၤယွၤဒီး အဝဲဒီးအိၣ်မူဒီးတၢ်ကီတၢ်ခဲအိၣ်လီၤ. ဒီးအကမၣ်အိၣ်ဒီးဟဲ, ဒီးဟံးန့ၢ်မၢကဲကုၢ်ယဖိခွါခံဂၤလီၤ. ဒ်သိးကဟံးန့ၢ်မၢကဲကုၢ်ယဖိ, ဒီးစီၤအလံၤၡါစံးဘၣ်, ယမၤမၤတၢ်လၢနဂီၢ်မူတဂ့ၤ, စံးဘၣ်ယၤတက့ၢ်. တၢ်အိၣ်လၢနဟံၣ်ပူၤ မ့ၢ်မနုၤတမံၤလဲၣ်. စံးဘၣ်ယၤတက့ၢ်. ဒီးစံးဝဲဒၣ်, တၢ်တအိၣ်ဘၣ်ဒီးနကုၢ်ပိာ်မုၣ်လၢဟံၣ်ပူၤနီတမံၤဘၣ်. အိၣ်ထဲသိကိတဖျၢၣ်ဧိၤလီၤ. အခီပညီန့ၣ် ဝံမုၣ်အံၤန့ၣ်တဲဒၣ်လၢအိၣ်ဒၣ်ထဲယၤအသီဖိတဘ့ၣ်လီၤန့ၣ်ဒီး အဝဲအံၤန့ၣ်ဒီး ဝံညါန့ၣ် ကဒုးကဲထီၣ်ယၤအသီအဂၤအဘ့ၣ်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 လီၤ. တၢ်အီၣ်ဖိမ့ၢ်အိၣ်တစဲးတဘျီဃီဒီး ဝံညါန့ၣ် အခဲအံၤသိဖိတဘျီဒီး သိဖိတကိဒီး အဝဲအံၤန့ၣ်န့ၣ် ဒီးစံးဘၣ်အီၤ, လဲၤဃ့တၢ်ပူၤတၢ်လီၢ်တဖၣ်လၢပှၤလၢနဃၢၤ လၢခိခဲလၢာ်တၢ်ပူၤတၢ်လီၢ်အိၣ်ကလီတဖၣ်တက့ၢ်. မၤန့ၢ်စှၤဖျၢၣ်တဂ့ၤ, ဟဲနုာ်ဒီးကးတံာ်ဃာ်တြဲၤလၢနခံ ဒီးလၢနဖိခွါတဖၣ်အခံ, ဒီးနဘၣ်လူလၢကယဲၢ်တၢ်ပူၤတၢ်လီၢ်တဖၣ်န့ၣ်အပူၤခဲလၢာ်, ဒီးတၢ်လၢအပှဲၤဝဲန့ၣ် နဘၣ်ပာ်တပူၤဒၣ်လီၤ. ဒီးဟးထီၣ်ဝဲလၢအအိၣ်, ဒီးကးတံာ်ဃာ်တြဲၤလၢအခံ, ဒီးလၢအဖိခွါအခံ, ဒီးအဝဲသ့ၣ်တဖၣ်န့ၣ် ဟဲစိာ်တၢ်ဆူအအိၣ်, ဒီးအဝဲဒၣ်လူလီၤတၢ်လီၤ. ဒီးတၢ်ပူၤတၢ်လီၢ်ပှဲၤဝဲဒီးတၢ်မၤအသးလၢစံးဘၣ်ဖိခွါ, ဟဲစိာ်ဒံးတၢ်ပူၤတၢ်လီၢ်တဖျၢၣ်တက့ၢ်. ဒီးစံးဘၣ်အီၤ, တၢ်ပူၤတၢ်လီၢ်တအိၣ်လၢၤဘၣ်, ဒီးသိအိၣ်ကတီၢ်ဝဲလီၤ. ဒီးဟဲဝဲဒီးစံးဘၣ်ယွၤအပှၤကညီ, ဒီးအဝဲဒၣ်စံးဘၣ်အီၤ, လဲၤဆါကွံာ်သိ, ဒီးလိးတံၢ်ကွံာ်နကမၣ်, ဒီးမူနဲဒီးနဖိခွါတဖၣ်န့ၣ် လၢတၢ်အိၣ်လီၤတဲာ်တဖၣ်န့ၣ်တက့ၢ်. အခီပညီန့ၣ်န့ၣ် ဒ့ၣ်ကမၣ်ယဲန့ၣ်န့ၣ် အခီပညီန့ၣ် တံၢ်ကွံာ်ခဲလၢာ်ခဲဆ့ဒီးအိၣ်ဘျဲးစဲး လၢကအိၣ်မူဆူညါအဂီၢ်သ့ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ပိာ်မုၣ်ကဲဒိၣ်ဖိတအိၣ်, တူၢ်လိာ်ဘၣ်ဝံဖိအိၣ်လံ. အခီပညီန့ၣ်န့ၣ် ပှၤပိာ်မုၣ်တဂၤန့ၣ် ၡူန့ၣ်မုၣ်တဂၤန့ၣ် အဝဲမ့ၢ်ပှၤကဲဒိၣ်လီၤ. အဝဲပာ်သူၣ်ပာ်သးဝံတဂၤန့ၣ် လဲၤထီၣ်က့ၤလီၤ. ဒီးမ့ၢ်ပှၤစီဆှံလီၤ. ကအိၣ်ကဆိးကအီၣ်ကအီအဂီၢ် တၢ်ကလိၣ်ဝဲဒီးတၢ်ဘီန့ၣ် တၢ်အိၣ်တၢ်ဆိးအလီၢ်ဒီးတူၢ်လိာ်မုာ်ဝံတဂၤလီၤ. ဒီးဝံအံၤန့ၣ် ကွၢ်ထံဒီးသ့ၣ်ညါဒၣ်လၢအဝဲအဖိတအိၣ်ဘၣ်. အဃိသတးန့ၣ်ဒီး ယဘၣ်လဲၤန့ၢ်နၤ လၢပဒိၣ်ပပှၢ်စီၤလိၤစီၤပၤအအိၣ်ဧါ, နလိၣ်ဘၣ်တၢ်တမံၤမံၤဧါ. ဝံအံၤန့ၣ်ကတိၤတၢ်ဒုန့ၣ် ဒီးပိာ်မုၣ်အံၤန့ၣ်တဲလၢတလိၣ်ဘၣ်ဒီး တၢ်တလိၣ်ဒီးယၤမနုၤမး, ဒီးအခ့အပှၤန့ၣ်တဲဘၣ်ဝံလၢ အဝဲဒၣ်အဖိတအိၣ်ဘၣ်, ဒီးဝံအံၤန့ၣ်တဲဒၣ်လၢ ဖဲတၢ်မူထီၣ်အကတီၢ်, တၢ်မူထီၣ်အကတီၢ်စ့ၢ် တၢ်မဲထီၣ်မါထီၣ် တၢ်အါထီၣ်ဂီၢ်ထီၣ်အကတီၢ်န့ၣ်နီၤ, အဝဲန့ၣ်နဖိကအိၣ်လီၤ. ဒီးတဲဒၣ်လၢတဘၣ်တဲယၤန့ၣ် လၢခံဒီးအဖိအိၣ်နီၢ်ကီၢ်လီၤ. အဝဲအံၤဒီး တၢ်လီၤလး ဒီးဝံတဂၤမၤလၢပိာ်မုၣ်လၢအတူၢ်လိာ်မုာ်အီၤလီၤ. အဝဲန့ၣ်မ့ၢ်ဖဲအဆၢဖိ 8 ပၢၢ်လၢ 17 လီၤ. ဒီးတၢ်မၤအသးလၢ အန့ၣ်တနံၤန့ၣ် စီၤအလံၤၡါလဲၤပူၤတၢ်ဆူၡူန့ၣ်, ဒီးပိာ်မုၣ်ကဲဒိၣ်ဝဲန့ၣ်ဖဲန့ၣ်တဂၤ, ဒီးကညးအီၤလၢအကိာ်အကိၢ်ဒီးဖဲဒၣ်အလဲၤဘၣ်ကျဲတဘျီဘျီန့ၣ် တၢ်ကမၤအသးလၢအဟဲနုာ်အီၣ်ကိၣ်ဖဲန့ၣ်လီၤ. ဒီးစံးဘၣ်အဝၤ, ကွၢ်ကွၢ်, ယထံၣ်လၢပှၤတဂၤအံၤ မ့ၢ်ယွၤပှၤစီဆှံလီၤ. အဝဲဒၣ်လဲၤတၢ်ဘၣ်ကျဲဖဲပအိၣ်တထံၣ်ဃီလီၤ. မ်ပမၤဒၢၣ်ဖိ လၢတၢ်ဒုၣ်အဖီခိၣ်လၢအဂီၢ်တက့ၢ်. ဒီးပကပာ်အလီၢ်မံ, ဒီးအစီၢ်နီၤခိၣ်, ဒီးလီၢ်ဆ့ၣ်နီၤ, ဒီးမ့ၣ်အူဒၢလၢအလီၢ်ဖဲန့ၣ်လၢအဂီၢ်လီၤ. ပှၤကျဲၤန့ၢ်အီၤအလီၢ်မံလီၢ်ဂဲၤ, ဒီးအစီၢ်နီၤခိၣ်မ့ၣ်အူဒၢအတၢ်အီၣ်တၢ်အီန့ၣ်လီၤ. တုၤဟဲဆူပအိၣ်ဒီးတၢ်ကမၤအသးလၢအကဃၣ်အသးဆူန့ၣ်လီၤ. ဒီးတၢ်မၤအသးလၢအန့ၣ်တနံၤန့ၣ် ဟဲဖဲန့ၣ်ဒီးဃၣ်အသးဆူဒၢၣ်ဖိအပူၤဒီးမံဝဲဖဲန့ၣ်လီၤ. ဒီးစံးဘၣ်အခ့အပှၤစီၤ က့ၤဃစံ, ကိးန့ၢ်ပှၤၡူန့ၣ်ပူၤန့ၣ်တက့ၢ်. ဒီးကိးဝဲဒၣ်ဒီးအဝဲဒၣ်ဆၢထၢၣ်လၢမဲာ်ညါလီၤ. ဒီးစံးလၢအခ့အပှၤစံးဘၣ်အီၤ, ကွၢ်ကွၢ်, နံၤက့ၤကီၢ်က့ၤမၤစိာ်ပှၤလၢကယဲၢ်တၢ်ခဲလၢာ်အံၤလီၤ. ပှၤကမၤလၢနဂီၢ်မနုၤတမံၤလဲၣ်. ပှၤကတိၤတၢ်လၢနဂီၢ်လၢစီၤပၤမ့ၢ်ဂ့ၤ, ပှၤသုးမုၢ်ခိၣ်မ့ၢ်ဂ့ၤ အလီၢ်အိၣ်ဧါ. ဒီးစံးဝဲဒၣ်, ယအိၣ်ဆိးလၢ ယပှၤတကလုာ်ဒၣ်ယဲအကျါ. ဒီးစံးဝဲဒၣ်, ပှၤဘၣ်မၤလၢယဂီၢ်မနုၤတမံၤလဲၣ်. ဒီးစီၤက့ၤဃစံစံးဝဲဒၣ်, မ့ၢ်မးအဖိတအိၣ်ဘၣ်, ဒီးအဝၤသးပှၢ်တ့ၢ်လီၤ. ဒီးစံးဝဲ, ကိးန့ၢ်အီၤတက့ၢ်. ဒီးကိးဝဲ, ဒီးအဝဲဒၣ်ဆၢထၢၣ်လၢကျဲဆၢကီၢ်တ့ၢ်, စံးဝဲဒၣ်, တုၤအကတီၢ်အံၤဆၢလီၤ ဖဲတၢ်မူအကတီၢ်န့ၣ် နကဖိးဖိခွါလီၤ. ဒီးစံးဝဲဒၣ်, တမ့ၢ်ဘၣ်ဧၢ, ယကစၢ်ယွၤအပှၤကညီဧၢ, ကတိၤကဘျံးကဘျၣ်ဒီးနကုၢ်ပိာ်မုၣ်န့ၣ်တဂ့ၤ. အခီပညီ အဝၤအသးပှၢ်ဒီးအိၣ်မူဝဲဒၣ် ဒ်ပှၤလၢအဖိတအိၣ်အသိးဒီး အခဲအံၤဖိလံၤကအိၣ်အဂီၢ်န့ၣ်ဒီး ကဲထီၣ်မး တၢ်ကီတၢ်ခဲတၢ်ကဘျံးကဘျၣ်လၢအဂီၢ်လီၤ. အဝဲဒၣ်အဲၣ်ဒိးအိၣ်မူဒၣ် ရှဲရှဲလဲလဲ ဖျိဖျိဖျါဖျါဒီး ပိာ်မုၣ်န့ၣ် ဒၢထီၣ်ဒီးဆံးစၢ်န့ၢ်အဖိခွါ ဖဲကတီၢ်လၢစီၤအလံၤၡါစံးဘၣ်အီၤ ဖဲတၢ်မူကတီၢ်န့ၣ်လီၤ. အဝဲန့ၣ်န့ၣ် ပတၢ်မုၢ်လၢ်မ့ၢ်လၢာ်ကွံာ် အခီပညီန့ၣ် တၢ်လၢအကမၤအသးဒိၣ်ဒိၣ်မုၢ်မုၢ်န့ၣ် မ့ၢ်ကဖျါဒ်ကမ့ၢ်တၢ်လၢအကီအခဲအလီၤန့ၣ် ပှၤတၢ်ဝဲတဘၣ်အီၤ, ယတၢ်အိၣ်မူန့ၣ် ပတအိၣ်ဘူးဒီးတၢ်ဝဲနီတဘျီ, ဘၣ်ဆၣ်က့ကစၢ်ယွၤမၤတၢ်သ့လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤန့ၣ် ဖိသံနီၣ်တၢ်တလီၤစှၤ, ဝံဟဲမၤမူထီၣ်ဖိသၣ်, အခီပညီန့ၣ် မုၣ်ကမဲန့ၣ်န့ၣ် ၡူန့ၣ်မုၣ်ဝဲန့ၣ်န့ၣ် အဖိဆါထီၣ်ဒီးအဖိန့ၣ်သံသတူၢ်ကလာ်, ဒီးအဝဲဒၣ်မၢပှၤလဲၤဆူ အခီပညီဝံအိၣ်ဒီးတဲဒၣ်လၢ နနီၣ်တၢ်န့ၣ် မ်အသုတလီၤစှၤတဂ့ၤ, ဒီးလဲၤတုၤဝဲဒၣ်လၢခံဒီး ဝံန့ၣ်အတၢ်ဟဲဒီး မၤမူထီၣ်က့ၤဖိသၣ်အံၤန့ၣ်လီၤ. အဃိသတးန့ၣ် တၢ်ကီတၢ်ခဲတၢ်တံာ်မုၢ်တံာ်တာ် မ့ၢ်အိၣ်ဒၣ်လဲာ်န့ၣ် ပအိၣ်ဒီး အခီပညီန့ၣ် ယွၤအကလုၢ်ကထါ, ပအိၣ်ဒီးယွၤအပှၤစီဆှံသ့ၣ်တဖၣ်လၢကမၤစၢၤက့ၤ ပတၢ်ကီတၢ်ခဲသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်မၤလိသၢလီၤ. အဆၢဖိ 18 ပတုၤလၢ 37 လီၤ. 18 န့ၣ် တုၤဖိသၣ်ဒိၣ်ထီၣ် ဒီးဘၣ်မုာ်တ့ၢ်တၢ်မၤအသးလဲၤထီၣ်ဆူအပၢ်အိၣ်ဆူပှၤကူၣ်ဘၣ်ကူၣ်ဘုတဖၣ်အအိၣ်, အခီပညီန့ၣ် ပိာ်မုၣ်န့ၣ် အ business ဂ့ၤလီၤ. အိၣ်ဒီးတၢ်သူၣ်ဘုတဖၣ်ကူၣ်ဘုအကတီၢ်, ဒီးစံးအပၢ်, အပၢ်, အပၢ်, ယခိၣ်, ယခိၣ်, ဒီးစံးဘၣ်ဖိသၣ်ခွါတဂၤန့ၣ် လဲၤစိာ်အီၤဆူအမိၢ်အိၣ်တက့ၢ်. ဒီးဟံးန့ၢ်အီၤဒီးစိာ်ဆူအမိၢ်အိၣ်ဒီးဖိသၣ်န့ၣ် ဆ့ၣ်နီၤလၢအဟုးလၢ်တုၤမုၢ်ထူၣ် ဒီးသံဝဲလီၤ. ဒီးလဲၤထီၣ် အခီပညီန့ၣ် ကကူစါယါဘျါအသးဒီးမးန့ၣ် တချုးနီၤ, အခီပညီန့ၣ် လၢဂီၤဒီးမုၢ်ထူၣ်ဒီးသံဝဲလီၤ. ဒီးလဲၤထီၣ်ဒီးပာ်လီၤ, ဒီးကပာ်လီၤအဖိန့ၣ် လဲၤပာ်လီၤဝဲဒၣ်လၢ အခီပညီယွၤအပှၤကညီအလီၢ်မံအဖီခိၣ်လီၤ. အဆၢဖိ 19 ကိးထီၣ်ဆူအဝၤ, ဟ့ၣ်ယုၢ်လၢ်ယၤလၢဖိသၣ်ပိာ်ခွါ ဒီးအဝဲကသ့ၣ်ကီးတဒု, ဒ်သိးယကဂ့ၢ်ဆူယွၤအပှၤကညီအအိၣ်ဒီးဟဲက့ၤတက့ၢ်. အခီပညီန့ၣ် ပိာ်မုၣ်န့ၣ် ကျဲးစၢးတၢ်လၢအနီၢ်ကစၢ်ဒၣ်ဝဲလီၤ. တမၢအဝၤလဲၤ, တမၢထဲအခ့အပှၤလဲၤ, အနီၢ်ကစၢ်ဒၣ်ကလဲၤဝဲဒီး, ဒီးစံးဘၣ်အီၤ, နကလဲၤဆူလဲၣ်, လၢမုၢ်ဆါတနံၤဘၣ်မနုၤလဲၣ်, လါထီၣ်သီနံၤတမ့ၢ်ဘၣ်, မုၢ်အိၣ်ဘှံးနံၤတမ့ၢ်ဘၣ်, ဒီးစံးဝဲဒၣ်, တၢ်မုၢ်တၢ်ဖိလီၤ. ဒီးဝီကၤကသ့ၣ်ယီၤ, ဒီးစံးဘၣ်အခ့အပှၤ, နီၣ်တၢ်ဒီးလဲၤတၢ်တက့ၢ်, ယမ့ၢ်တမၤလိာ်ဘၣ်. အခီပညီလဲၤဝဲဒၣ်ဒီးလဲၤဝဲဒၣ်အခါ ချ့ချ့လီၤနီၤ. ဒီးတၢ်လဲၤ, ဒီးလဲၤတၢ်, ဒ ဒီးဟဲက့ၤဆူယွၤအပှၤကညီအိၣ်လၢကစၢၢ်ကၤမ့လး တုၤယွၤအပှၤကညီထံၣ်ဘၣ်လၢအယံၤဒီးတၢ်မၤအသးလၢအစံးဘၣ်က့ၤပှၤ စီၤက့ဃစံ ဒီးစံးဝဲဒၣ် ၡုန့ၣ်မုၣ်တဂၤန့ၣ်လီၤ. ခဲကနံၣ်အံၤ ဃ့သဂၢၢ်အီၤ, ဒီးစံးလီၤလၢ နအိၣ်မုာ်ဧါ, နဝၤအိၣ်မုာ်ဧါ, ဖိသၣ်အိၣ်မုာ်စ့ၢ်ကီးဧါန့ၣ်တက့ၢ်. ဒီးအဝဲဒၣ်အိၣ်မုာ်ဝဲလီၤ. ဒီးတုၤလၢယွၤအပှၤကညီအိၣ်လၢကစၢၢ်လိၤ, ဒီးဟံးဃာ်အခီၣ်လၢစီၤက့ဃစံသူၣ်ဘုၣ်အသး ဒ်သိးအကထွားကွံာ်အီၤလီၤ. ဒီးယွၤအပှၤကညီစံးဘၣ်အီၤ ကအိၣ်ဒၣ်ဝဲတက့ၢ်. အဝဲဒၣ်လဲၤဒီးအဝဲန့ၣ်န့ၣ် အခ့အပှၤန့ၣ်န့ၣ် ဒ်သိးကတြီဃာ်အီၤန့ၣ် ဝံၤယဲတဘၣ်တြီတဂ့ၤ, ဒီးအသူၣ်ကိၢ်အသးဂီၤလၢအပူၤ, ဒီးယွၤပာ်ခူသူၣ်ဝဲဒီးယၤ, ဒီးတစံးဘၣ်ယၤဘၣ်. ဒီးစံးဝဲဒၣ်, ယဃ့န့ၢ်ဖိသၣ်တဂၤလၢယကစၢ်စ့ၢ်ကီးဧါ, ယစံးလီန့ၢ်ယၤတဂ့ၤန့ၣ်တမ့ၢ်ဘၣ်. ဒီးအဝဲဒၣ်စံးဘၣ်စီၤက့ဃစံ, ကံၢ်တူာ်နယီၢ်ဒ့, ဒီးဟံးန့ၢ်ယနီၣ်ထိးဘိလၢနစုပူၤ, ဒီးလဲၤတၢ်တက့ၢ်. နမ့ၢ်ဘၣ်သကိးဒီးပှၤတဂၤဒီးဆိၣ်ဂ့ၤအီၤတဂ့ၤ, ပှၤတဂၤမ့ၢ်ဆိၣ်ဂ့ၤနၤဒီးစံးဆၢအီၤတဂ့ၤ, ဒီးပာ်လီၤယနီၣ်ထိးဘိလၢဖိသၣ်အမဲာ်ဖီခိၣ်တက့ၢ်. ဒီးဖိသၣ်အမိၢ်စံးဝဲဒၣ်, ယွၤမူဝဲ, မ်နသးမူဝဲန့ၣ် ယတဟးဖးဒီးနၤဘၣ်ဒီး ဂဲၤဆၢထၢၣ်ပိာ်ထီၣ်အခံလီၤ. ဒီးစီၤက့ဃစံလဲၤဝဲလၢအမဲာ်ညါဒီးပာ်လီၤနီၣ်ထိးဘိလၢဖိသၣ်, အခီပညီန့ၣ်န့ၣ် သူၣ်က့သးပှၢ်ဒ်ဒီး အခီပညီန့ၣ် ကလဲၤတၢ်လၢအလီၢ်ခံလီၤ. ဒီးအခ့အပှၤဒ်ဒီးလဲၤလၢအမဲာ်ညါ, ဒီးပာ်လီၤနီၣ်ထိးတဘိန့ၣ် လၢဖိသၣ်အမဲာ်ညါလီၤ. အခီပညီန့ၣ်န့ၣ် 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 တၢ်လၢပဖိအမဲာ်သၣ်အဖီခိၣ်န့ၣ် ပဘၣ်ပာ်လီၤတၢ်လီၤ. ယွၤအကလုၢ်ကထါ, ယွၤအတၢ်သိၣ်တၢ်သီ, ယွၤအတၢ်မၤလိာ်, ယွၤအတၢ်အဲၣ်တၢ်ကွံ, တၢ်စီတၢ်ဆှံ, အခီပညီန့ၣ် ဖိတဂၤမ့ၢ်သံဒၣ်လဲာ်, မ့မ့ၢ်ဖိလၢအမူဝဲဒ်ဒီး အဃိသတးန့ၣ်န့ၣ်ဒီး စီၤမိၤၡ့န့ၣ်တဲဒၣ်လၢ နဘၣ်ကွဲးလီၤလံာ်တၢ်သိၣ်တၢ်သီအံၤ လၢတၢ်အဒူၣ်အဖီခိၣ်, လၢတၢၢ်အဖီခိၣ်, လၢဂီၤဘ့ၣ်ဘၣ်လိၤအဖီခိၣ်, ဒ်သိးဒီးနဖိစ့န့ၣ် ကထံၣ်တၢ်ဝဲအံၤ, ဒီးကမၤလိန့ၢ်တၢ်အခဲအံၤသံဘၣ်ဆၣ်က့န့ၣ်ဒီး ဝံၤယဲန့ၣ်တဲဒၣ် လၢပာ်လီၤနီၣ်ထိးဘိလၢအမဲာ်သၣ်အဖီခိၣ်, ဒီးပာ်လီၤနီၣ်ထိးဘိလၢအမဲာ်သၣ်အဖီခိၣ်, ဒီးတၢ်အသီၣ်တအိၣ်, တၢ်ကနၣ်တၢ်တအိၣ်ဘၣ်, ဒီးဟဲက့ၤသဂၢၢ်ဒီးစံးဝဲဒၣ် ဒီးတဲဘၣ်ဝဲဒီးစံးဝဲဒၣ်, ဖိသၣ်တဖုသံနီၣ်ဘၣ်, ဒီးအလံၤၡါလဲၤနုာ်, အဝဲန့ၣ်ပမ့ၢ်ပတဖးတၢ်အကတၢၢ်လၢ အဆၢဖိ 37 န့ၣ်စံးဝဲဒၣ်, ဒီးလဲၤနုာ်ဝဲဒီးထိၣ်လီၤပှီၢ်သးလၢအခီၣ်ထံးဒီးတီၤလီၤကဒံကျိာ်ဒီးဟံးန့ၢ်ထီၣ်အဖိခွါဒီးဟးထီၣ်ဝဲလီၤ. ဒီးအဝဲဝံအလံၤၡါန့ၣ် လဲၤဒီးပာ်စုဒီးဆူၣ်ထီၣ်အသးလၢဖိသၣ်ဖီခိၣ်ဒီးအညၣ်လၢထီၣ်, လဲၤဒီးဆူၣ်ထီၣ်အသးလၢဖိသၣ်ဆဲးထီၣ် နွံဘျီဒီးဖိသၣ်န့ၣ်အိးထီၣ်အမဲာ်, ဒီးလၢခံန့ၣ် ဖိသၣ်န့ၣ်မူထီၣ်ဒီးဟ့ၣ်လီၤက့ၤဝဲဒၣ်အမိၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီးပတၢ်အိၣ်မူအပူၤ တဘျီတခီၣ်န့ၣ် ပဖိပလံၤစဲန့ၣ်န့ၣ် ပသူၣ်လီၤဘှံးသးလီၤဘှါ တဘၣ်သူၣ်လီၤဘှံးသးလီၤဘှါန့ၣ် ပာ်လီၤယွၤအနီၣ်ထိးဘိတဘိ, ယွၤအကလုၢ်ကထါ, ယွၤအတၢ်မ့ၢ်တၢ်တီ, ယွၤအတၢ်သိၣ်တၢ်သီ, ယွၤအတၢ်သူၣ်ခုသးခု, ယွၤအတၢ်မၤ, မၤသကိးတၢ်ဒီးနဖိ, နလံၤစဲန့ၣ်ဒီးအဝဲအံၤန့ၣ်န့ၣ် ကကဲထီၣ်က့ၤ တၢ်မူထီၣ်ဂဲၤထီၣ် ဒီးတၢ်သူၣ်ခုသးခုအံၤန့ၣ်လီၤ. တၢ်မၤလိလွံၢ်မံၤတမံၤန့ၣ်စံးဝဲဒၣ် လီၤဒိကတီၢ်ချီကဲစုၣ်, အခီပညီတၢ်လီၤဒိကတီၢ်ဒီး ယွၤအဝံယဲန့ၣ်န့ၣ် အဝဲချီတၢ်ဒီးတၢ်ချီန့ၣ်န့ၣ် ပှၤတဂၤန့ၣ် လဲၤဝဲဒီးအစီၤတၢ်ဒိးတၢ်လၢတ့ၢ်နီၣ်ဝဲဒီးတၢ်ကဲထီၣ်အစုၣ်န့ၣ် ပှၤတသ့ၣ်ညါ, ပှၤလၢအသ့ၣ်ညါတၢ်တဲဒၣ်လၢတမ့ၢ်ဝဲဒီး တၢ်ဝဲကဲထီၣ်တၢ်သံတၢ်အစုၣ်လၢတၢ်ချီညါပူၤလီၤ. ဒီးပှၤအီၣ်တဘူၣ်ဒီးဝံအီၤန့ၣ်န့ၣ် မၢပှၤစိာ်ကိးကမူၣ်ဒီး အဝဲန့ၣ်ဖှံလီၤဝဲဒီးတၢ်အစုၣ်ဝဲန့ၣ်န့ၣ် ဟါမၢ်ကွံာ်ခဲလၢာ်ခဲဆ့ တဘျီတခီၣ်ပတၢ်အိၣ်မူ ပလီၤဒိပသးဆၢန့ၢ်တၢ်, ဒီးတၢ်တနီၤနီၤလၢပမၤဝဲဆၢန့ၣ် မ့ၢ်တၢ်သံအစုၣ်အိၣ်လၢပပူၤ, ဒီးပတသ့ၣ်ညါဝဲ လၢခံဒီးကဲထီၣ်က့ၤ တၢ်ဟးဂူာ်ဟးဂီၤအဃိသတးန့ၣ်န့ၣ်ဒီး ပဘၣ်အိၣ်မူ လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအပူၤဒီး သုတမ့ၢ်ဖဲပသးဆၢန့ၢ်တၢ်အသိးအံၤန့ၣ်တဂ့ၤ. အဆၢဖိ 37 ပလၢ 41 လီၤ. ဒီးစီၤအလံၤၡါဟဲက့ၤကဒီးဆူကံလကၤလး, ကံလကၤလးန့ၣ် အဝဲအိၣ်ဝဲဒၣ်ဖဲယရူၤၡလ့ၣ်အကပၤလီၤ. ယရူၤၡလ့ၣ်အကပၤ, ဒီးတၢ်သးဝံၤလီၤဒိဝဲလၢကီၢ်ပူၤ, ဒီးဝံတဖၣ်အိၣ်ဝဲဆိလၢအမဲာ်ညါဒီးစံးဘၣ်အခ့အပှၤ, ပာ်လီၤသပၢၤဖးဒိၣ်, ဒီးချီတၢ်ချီလၢဝံအဖိခွါတဖၣ်အဂီၢ်တက့ၢ်. ဒီးပှၤတဂၤလဲၤလၢပှၢ်လၢ်ကျါ ဒ်သိးအကထၢဖှိၣ်တၢ်ဒိးတၢ်လၢ်ဒီးထံၣ်န့ၢ်ဝဲလၢ ခီခါဖးကိအမုၢ်တမုၢ်, အဝဲတၢ်စုၣ်အမုၢ်န့ၣ်လီၤ. ဒီးဒဲးဝဲအသးမံ, တုၤအမၤပှဲၤအသးနါပှၢ် ဒီးဟဲက့ၤသွဲၣ်န့ၢ်အီၤလၢတၢ်ချီသပၢၤအပူၤလီၤ. အဂ့ၢ်ဒ်အံၤ, တသ့ၣ်ညါဘၣ်ဝဲဘၣ်, ဒီးဂၢ်လီၤဝဲဒ်သိးပှၤကညီကအီၣ်တၢ်လီၤ. ဒီးအီၣ်တၢ်ချီဖၢမုၢ်ဒီးကိးပသူတၢ်ဒီးစံးဝဲဒၣ်, ယွၤအပှၤကညီဧၢ, တၢ်သံအိၣ်ဝဲလၢသပၢၤပူၤလီၤ. အခီပညီန့ၣ် တၢ်အစုၣ်အိၣ်ဝဲလၢသပၢၤပူၤလီၤ. ဒီးအီၣ်ဝဲတသ့ဘၣ်, ဒီးဟဲစိာ်ဝဲ ဒီးစံးဝဲဒၣ်, ဟဲစိာ်ကိးကမုာ်တက့ၢ်. ဒီးဖၢလီၤဝဲလၢသပၢၤပူၤဒီးစံးဝဲဒၣ်, ဂၢ်လီၤလၢပှၤဂီၢ်မုၢ်ဒ်သိးအကအီၣ်တၢ်န့ၣ်တက့ၢ်. ဒီးတၢ်အၢတအိၣ်ဘၣ်လၢသပၢၤပူၤဘၣ်. အခီပညီန့ၣ်န့ၣ် တၢ်ခဲလၢာ်န့ၣ်န့ၣ် ခီဖျိလၢဝံအတၢ်ဖံးတၢ်မၤအဃိသတး တၢ်အစုၣ်ယဲန့ၣ်န့ၣ် တၢ်အၢတၢ်သီတအိၣ်လၢသပၢၤပူၤလၢၤဘၣ်. ပမ့ၢ်လဲၤတၢ်လၢယွၤအဝံသ့ၣ်တဖၣ်အတၢ်သိၣ်တၢ်သီ, ယွၤအကလုၢ်ကထါ ပကစၢ်သးဘိယ့ၣ်ၡူးခရံာ်အတၢ်သိၣ်တၢ်သီ, အဝဲန့ၣ်န့ၣ် တၢ်အၢတအိၣ်ဘၣ်လၢပပူၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်မၤလၢလွံၢ်ခါတခါလီၤ. တၢ်မၤလၢယဲၢ်ခါတခါ ဒီးအကတၢၢ်တမံၤလၢတဆၢဒိၣ်အံၤအပူၤန့ၣ်မ့ၢ်ဝဲဒၣ် ကိၣ်လိၣ် 20 ကယၤဂီၢ်. ခီပညီန့ၣ် ကိၣ်န့ၣ်အိၣ်ဒၣ်အလိၣ် 20 လီၤ. ဒီးပှၤဂီၢ်မုၢ်န့ၣ်အိၣ်ဝဲဒၣ်ပှၤ 1 ကယၤအဂီၢ်. အခီပညီန့ၣ် ပှၤတဂၤန့ၣ် ကအီၣ်ကိၣ်ခံလိာ်သၢလိာ်လွံၢ်လိာ်ယဲၢ်လိာ်ဒီး အခဲန့ၣ်ကိၣ်ဝဲန့ၣ်အိၣ်ဒၣ်အလိၣ် 20 ဒီးပှၤ 1 ကယၤအဂီၢ်ဒီး အဝဲန့ၣ် တမ့ၢ်ကလၢဘၣ်. ဒီးဝံစံးဝဲ ကစၢ်ယွၤမၤလိာ်ဒီး အီၣ်စ့ၢ်ကီး ဒီးအဝဲန့ၣ်ကိၣ်န့ၣ် အဘျဲၣ်စဲၣ်အိၣ်တ့ၢ်ဝဲလီၤ. ပှၤတဂၤဟဲဝဲလၢဘၤလးၡလံၡါ, ဒီးဟဲစိာ်န့ၢ်ယွၤအပှၤကညီလၢကိၣ်လိၣ် 20 တ့ဝဲလၢဘုမုၢ်ယီၤသၣ်ဆိ, ဒီးဘုစၢၤတဖၣ်လၢထၢၣ်ပူၤလီၤ. ဒီးစံးဝဲဒၣ်, ဟ့ၣ်လီၤပှၤဂီၢ်မုၢ်ဒ်သိးအကအီၣ်တၢ်တက့ၢ်. ဒီးအခ့အပှၤစံးဘၣ်အီၤ, ယကပာ်လီၤတၢ်အံၤလၢပှၤ 1 ကယၤအမဲာ်ညါန့ၣ် မ့ၢ်ဘၣ်မနုၤလဲၣ်. ဒီးစံးကဒီးဝဲဒၣ်, ဟ့ၣ်လီၤပှၤဂီၢ်မုၢ်ဒ်သိးအကအီၣ်တၢ်တက့ၢ်. အဂ့ၢ်ဒ်အံၤ, ယွၤစံးဝဲဒ်အံၤ, ကအီၣ်တၢ်ဒီးကပာ်လီၤတဲာ်တၢ်လီၤ. ဒီးပာ်လီၤဝဲလၢအမဲာ်ညါဒီးအဝဲသ့ၣ်တဖၣ်န့ၣ်အီၣ်ဝဲ, ဒီးပာ်လီၤတဲာ်တၢ်ဒ်ယွၤအကလုၢ်ကထါအသိးန့ၣ်လီၤ. အဃိသတးန့ၣ်န့ၣ်ဒီး တၢ်အီၣ်လိၣ်ဝဲလၢပဂီၢ်လီၤ. ဘၣ်ဆၣ်က့န့ၣ်ဒီး ဖဲတၢ်အဲၣ်တၢ်ကွံတၢ်ဃူတၢ်ဖိး ဒီးတၢ်စူၢ်တၢ်နာ်အိၣ်ဝဲအလီၢ်, ဒီးယွၤကတိၤတၢ်ဒီးပှၤခ့ခါဆၢကတီၢ်န့ၣ်န့ၣ်, တၢ်အီၣ်တၢ်အီဒီးတၢ်အိၣ်မူအတၢ်လၢတၢ်ပှဲၤသ့ၣ်တဖၣ်အံၤ ကတုၤအိၣ်ပှၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတမံၤလၢပဂီၢ်န့ၣ်လီၤ. အဝဲန့ၣ်န့ၣ်စံးဝဲဒၣ်, ယွၤစံးဝဲဒၣ်, ယွၤစံးဒ်အံၤ, ကအီၣ်တၢ် ဒီးကပာ်လီၤတဲာ်တၢ်လီၤ. အခီပညီ တၢ်မံစှၤဘၣ်ဆၣ်က့န့ၣ်ဒီး မ့ၢ်အီၣ်သကိးလၢတၢ်နာ်တၢ်ဃူတၢ်ဖိးအပူၤန့ၣ်ဒီး အဝဲအံၤန့ၣ်န့ၣ် တၢ်အိၣ်လီၤတဲာ်လၢပဂီၢ်အိၣ်ဝဲဒၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, တၢ်လိၣ်အကတီၢ်, ဒ့ၣ်ကမၣ်အကတီၢ်, တၢ်သံအကတီၢ်, ဖိတအိၣ်အကတီၢ်, ဒီးလၢတၢ်အီၣ်တၢ်အီ တၢ်လီၤဒိအကတီၢ်ဒၣ်လဲာ် ကစၢ်ယွၤဧၢ, နလုၢ်အီၣ်လုၢ်အီ နဆိၣ်ဂ့ၤက့ၤတၢ်, မ့ၢ်လံာ်စီဆှံတတီၤအံၤတၢ်သိၣ်လိပှၤလီၤ. လၢတၢ်န့ၣ်အဃိသတး ပတၢ်အိၣ်မူအပူၤ ပကအိၣ်ဒီးတၢ်စူၢ်နာ်နာ်နၤ, တၢ်သန့ၤပသးလၢကစၢ်ယွၤအလၢပှဲၤဒီး ကစၢ်ယွၤကမၤလၢပှဲၤက့ၤ တၢ်လၢအလိၣ်ဒီးပှၤခဲလၢာ် မ့ၢ်ပတၢ်ဃ့ကညးနၤ. ဒ်န့ၣ်အသိး မုၢ်မဆါတနံၤညါ ပလိၣ်ဘၣ်တၢ်ဃူတၢ်ဖိးလီၤ. ပမ့ၢ်ဒၣ်တၢ်တီတၢ်လိၤလီၤ. ပလိၣ်ဘၣ်တၢ်အိၣ်မူအတၢ်မၤနၢၤ ဒီးတၢ်အိၣ်မူအတၢ်ဂၢၢ်တၢ်ကျၢၤသ့ၣ်တဖၣ်လီၤ. ဒီးပလိၣ်ဘၣ်ဝဲဒၣ်ပှၤလၢအကပၢပှၤ လၢတၢ်တီတၢ် ပမ့ၢ်ဒၣ်ဘီမုၢ်လၢကအိၣ်ဒီးတၢ်လဲၤထီၣ်လဲၤထီ တၢ်ဖှီၣ်တၢ်ယာ်သ့ၣ်တဖၣ် အိၣ်ဝးတရံးပှၤလၢတၢ်ဂီၤ ကစၢ်ယွၤဧၢ, ကွၢ်က့ၤပှၤ ဆိၣ်ဂ့ၤက့ၤပှၤ လၢတၢ်ခဲလၢာ်အပူၤန့ၣ် ပတၢ်အိၣ်မူကလၢထီၣ်ပှဲၤထီၣ်က့ၤဝဲ လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ ပှၤကလုာ်ပှၤကညီတၢ်အိၣ်မူ ဒူဖိသဝီဖိတၢ်အိၣ်မူ တၢ်ဃ့ၢ်မှံဟးဖျိး တၢ်ဆူးတၢ်ဆါ တၢ်ဒုးတၢ်ယၤ တၢ်သံတၢ်ပှၢ်တၢ်အိၣ်မူသ့ၣ်တဖၣ်ခဲလၢာ်အပူၤန့ၣ် နကမၤလၢထီၣ်ပှဲၤထီၣ်က့ၤလၢနဘျုးနဖှိၣ် နတၢ်ဆိၣ်ဂ့ၤဆိၣ်ဝါ နစိနကမီၤ ဒီးတၢ်တီတၢ်လိၤ ဒီးတၢ်ဂ့ၤတၢ်ဝါကလူလီၤအသးအါအါဂီၢ်ဂီၢ် တုၤအလီၢ်တတြီၤလၢဒၣ်လဲာ်ကသ့ဒၣ်ဝဲန့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.